Hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ December သီ 32, 2021 မ့ၢ်ဝဲဒၣ် Thursday မုၢ်လ့ၤဧိၤဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် ယကပာ်ဖျါထီၣ်န့ၢ်သုနီၤ တၢ်ကစီၣ်လၢဟူထီၣ်သးလီၤ တၢတမံၤန့ၣ်နီၤ truck driver တဂၤလၢ Colorado ဒၣ်ဝဲနီၤ, အနီၢ်ကီၢ်န့ၣ် အဝဲအိၣ်ဝဲဒၣ်လၢ Texas ဘၣ်ဆၣ်ဒီးတၢ်ကမၣ်န့ၣ်ကဲထီၣ်ဝဲဒၣ်လၢ Colorado အဃိန့ၣ်နီၤ, အဝဲထီၣ်ဝဲဒၣ်ကွီၢ်ဘျီၣ်လၢ Colorado ဒီးတၢ်စံၣ်ညီၣ်အီၤလၢ Colorado ကီၢ်စဲၣ်ပူၤဖဲန့ၣ်နီၤ, လၢအဝဲန့ၣ် အဝဲကလီၤဘၣ်ဝဲဒၣ်နီၤ ဃိၣ်န့ၣ်နီၤ အနံၣ် 110 နီၤ လၢ accident လၢအကဲထီၣ်ဝဲဒၣ်လၢ လါအ့ဖြ့ၣ် 2019 အပူၤနီၤ လၢအဝဲအ truck ဖးဒိၣ်နီၤ semi truck ဒၣ်ဝဲ လၢအတီဝဲဒၣ်လၢသ့ၣ်ဘၣ်န့ၣ်နီၤ အ brake ဟးဂီၤ အဝဲအၢဝဲဒၣ် brake တန့ၢ်ဘၣ် ပတုာ်ဝဲတန့ၢ်ဘၣ်န့ၣ်နီၤ နုာ်လီၤတဲာ်ဝဲဒၣ်ကါလၢအဝဲန့ၣ်နီၤ traffic နီၤ စံးတၢ်န့ၣ် traffic န့ၣ် ကါကသံၣ်ဆၢကတီၢ်နီၤ ဒီး အဝဲန့ၣ် နုာ်လီၤတဲာ်ဘၣ်န့ၣ် ကါန့ၣ်နီၤ အခိၣ် 20 ဘျဲၣ်ညါနီၤ, ဒီးပှၤဘၣ်ဒိဘၣ်ထံးဝဲဒၣ်နီၤ တဘျုးဂၤ ဒီးဖဲန့ၣ်န့ၣ်နီၤ အသံဝဲဒၣ်လွံၢ်ဂၤနီၤ, အဝဲဃုဂၤန့ၣ် ဘၣ်ဒိဝဲဒၣ်နးနးကလဲာ်နီၤ, ဒီးဘၣ်ဃးဝဲဒၣ်လၢတၢ်မူတၢ်ရၢဝဲအံၤန့ၣ်နီၤ, အဝဲန့ၣ်အပူၤကွံာ်လါ December 5 သီအပူၤန့ၣ် တၢ်စံၣ်ညီၣ်အီၤလၢနီၤ အဝဲကလီၤဘၣ်ဝဲဒၣ်ဃိၣ်န့ၣ် အနံၣ် 110 နီၤ, ဖဲန့ၣ်န့ၣ်နီၤ ပှၤလၢ ကီၢ်အမဲရကၤပူၤနီၤ ကမျၢၢ်အါဂၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်နီၤ ထံၣ်ဝဲဒၣ်လၢနီၤ တၢ်စံၣ်ညီၣ်အနံၣ် 110 ဝဲအံၤန့ၣ်နီၤ မ့ၢ်ဝဲဒၣ်အဃၢအစူၢ်ဒီးတကြၢးကီၢ်ဘၣ်နီၤ, ဒ်န့ၣ်အသိးနီၤ truck driver သ့ၣ်တဖၣ်နီၤ အဝဲသ့ၣ် protest ဝဲဒၣ်နီၤ တလဲၤနုာ်ဝဲဒၣ်လၢ Colorado State ပူၤဘၣ်နီၤ ပတုာ်ဝဲဒၣ်လၢကျဲန့ၣ်ဒီတကျိၤနီၤ, ဒီးပှၤဆဲးလီၤဝဲဒၣ်နီၤ ယဲၢ်ကကွဲၢ်ညါနီၤ လၢအဝဲန့ၣ် petition နီၤ စံးတၢ်န့ၣ်နီၤ ဃ့ထီၣ်ဝဲဒၣ်လၢတၢ်ကဘှီဘၣ်က့ၤဝဲဒၣ် sentence အဂီၢ်နီၤ, အဃိသတးန့ၣ် တနံၤညါအံၤဒၣ်ဝဲနီၤ အပူၤကွံာ်တနွံခံနွံန့ၣ် ပနၢ်ဟူဝဲဒၣ်လၢနီၤ တၢ်ကဆီတလဲက့ၤဝဲဒၣ်နီၤ အဝဲအတၢ်စံၣ်ညီၣ်နီၤ တၢ်ကဒိကနၣ်မ့ၢ်နီၤ hearing မ့ၢ်နီၤ တၢ်ကမၤဝဲဒၣ်တၢ်ဒိကနၣ်က့ၤဝဲဒၣ်အဝဲ case ဒ်လၢကွီၢ်ဘျီၣ်ပူၤနီၤ, ဒီးတနံၤညါအံၤန့ၣ်နီၤ ပထံၣ်ဘၣ်ဝဲဒၣ်လၢနီၤ တၢ်ကစီၣ်ပာ်ဖျါဝဲဒၣ်လၢ Colorado အ governor နီၤ Governor Jared Polis ဒၣ်ဝဲနီၤ လၢ Thursday အနံၤန့ၣ်နီၤ အဝဲဟ့ၣ်ဝဲဒၣ် clemency နီၤ clemency စံးတၢ်န့ၣ်နီၤ မၤစၢၤလီၤဝဲဒၣ်နီၤ ပှၤတဂၤအံၤအ sentence နီၤ Roger Aguilera Mendoza နီၤ လၢအမ့ၢ်ဒၣ် truck driver ဝဲအံၤနီၤ အ sentence န့ၣ်နီၤ အနံၣ် 10 နီၤ အဃိသတးန့ၣ် လၢအနံၣ် 110 အလီၢ်န့ၣ်နီၤ အဝဲဘၣ် serve ဝဲဒၣ်နီၤ စံးတၢ်န့ၣ် ဘၣ်လီၤဘၣ်ဝဲဒၣ်ဃိၣ်န့ၣ်နီၤ အနံၣ် 10 ဧိၤလီၤ. အဝဲဘၣ်လီၤဘၣ်ဝဲဒၣ်ဃိၣ်န့ၣ်နီၤ အနံၣ် 10 ဧိၤလီၤနီၤ. ဒီးလၢအနံၣ် 10 ဝဲအံၤန့ၣ်နီၤ ညီနုၢ်န့ၣ် နမ့ၢ်လီၤလၢဃိာ်ပူၤန့ၣ် ပှၤကွၢ်စ့ၢ်ကီးဝဲဒၣ်နတၢ်သကဲးပဝးမ့ၢ်ဧါနီၤ. ဒ်သိးအဝဲန့ၣ် နမ့ၢ်တၢ်သကဲးပဝးသ့ၣ်မ့ၢ်ဂ့ၤန့ၣ်နီၤ ပှၤဆှီစၢ်လီၤန့ၢ်နၤဒီး နစံၣ်လီၤဟးထီၣ်ဘၣ်ချ့ ဒီးနအိၣ်ဝဲဒၣ်လၢ probation ဒ်န့ၣ်သ့မ့ၢ်နီၤ. အဃိသတးန့ၣ် governor ဒ်န့ၣ်တဲဒၣ်မ့ၢ်နီၤ ခီဖျိလၢတၢ်စံၣ်ညီၣ်ဝဲန့ၣ်နီၤ အဒိၣ်တလၢနီၤ စံးတၢ်န့ၣ် နမ့ၢ်ထိၣ်သတြီၤဝဲဒၣ်လၢတၢ်မူတၢ်ရၤလၢအကဲထီၣ်လၢ ပှၤတနီၤနီၤကူၣ်မၤသံတၢ်ဒၣ်လဲာ်နီၤ အ sentence နီၤ တၢ်စံၣ်ညီၣ်န့ၣ် တဆူၣ်ဝဲဒၣ်ထဲအံၤဘၣ်နီၤ အနံၣ် 110 ဒ်န့ၣ်တအိၣ်ဘၣ်နီၤ. လၢတၢ်န့ၣ်အဃိန့ၣ်နီၤ အဝဲန့ၣ် တၢ်လၢအကဲထီၣ်ဝဲန့ၣ် အတၢ်ကမၣ်ပာ်စ့ၢ်ကီးအဃိန့ၣ်နီၤ တၢ်စံၣ်ညီၣ်ဒ်န့ၣ်နီၤ အဝဲကဘၣ်တူၢ်ဝဲဒၣ်လီၤ. ဘၣ်ဆၣ်ဒီးကဘၣ်တူၢ်ဝဲဒၣ်တၢ်စံၣ်ညီၣ်လၢအကၢၢ်ကီၢ်ဒီးအီၤနီၤ. အဃိသတးန့ၣ် ဘၣ်ဃးဝဲဒၣ်လၢနီၤ အဝဲ governor လၢ Colorado ဒၣ်ဝဲ မၤစၢၤလီၤဝဲဒၣ် Roger Aguilera Mendoza အ sentence ဝဲအံၤန့ၣ် သုထံၣ်ဝဲဒၣ်ဒ်လဲၣ်နီၤ သုထံၣ်ဝဲဒၣ်လၢအကြၢးကီၢ်ဧါ တကြၢးကီၢ်ဧါန့ၣ်နီၤ သုကွဲးလီၤဝဲဒၣ်လၢ comment သ့စ့ၢ်ကီးန့ၣ်လီၤနီၤ. မ့မ့ၢ်လၢယၤဒ်နီၤ ယဆိကမိၣ်ဒီးအနံၣ် 10 ဒီးအကြၢးကီၢ်လီၤ. ဘၣ်မနုၤဃိလဲၣ်နီၤ ယဆိကမိၣ်အဝဲက serve ဘၣ်ဝဲဒၣ် ကအိၣ်ဘၣ်လၢဃိာ်ပူၤဒီးအါကတၢၢ်န့ၣ်နီၤ 5 နံၣ်တုၤဝဲဒၣ်လၢ 8 နံၣ်ထဲန့ၣ်မ့ၢ်နီၤ ညီနုၢ်န့ၣ်မ့ၢ်နီၤ လၢတၢ်သကဲးပဝးမ့ၢ်ဂ့ၤန့ၣ်နီၤ ပှၤပျၢ်လီၤဆိစ့ၢ်ကီးလီၤနီၤ. ဒီးဆူညါတခါန့ၣ်နီၤ ခဲခဲအံၤန့ၣ်နီၤ လၢ Colorado ဒၣ်ဝဲန့ၣ် မ့ၣ်အူအီၣ်တၢ်နးမးနီၤ. ဒီးလၢ December ဆၢကတီၢ်နီၤ တၢ်ဂၢၢ်တၢ်ခုၣ်ဆၢကတီၢ်မ့ၣ်အူအီၣ်တၢ်နီၤ. ဒီးယအဲၣ်ဒိးပၠးန့ၢ်ဝဲဒၣ်သုနီၤ အဝဲန့ၣ် video နီၤ လၢတၢ်ပာ်ထီၣ်ဝဲဒၣ်အိၣ်စ့ၢ်ကီးလၢယထၢဖှိၣ်ဝဲဒၣ်နီၤ. မ့ၣ်အူအီၣ်ဝဲဒၣ်တၢ်လၢနီၤ အဝဲန့ၣ် Colorado Boulder နီၤ. Boulder န့ၣ် အကဲဝဲဒၣ် suburb မ့ၢ်နီၤ. Suburb န့ၣ် အကဲဒၣ်ဒ်သိး ဝ့ၢ်လၢအအိၣ်ဝဲဒၣ်လၢ sorry ဝ့ၢ်လၢအအိၣ်ဝဲဒၣ်လၢဝ့ၢ်ဖးဒိၣ်အကပၤကန့ၣ်နီၤ. အါတက့ၢ်န့ၣ် မ့ၢ်တၢ်လီၢ်လၢအမုာ်လီၤမ့ၢ်နီၤ. ဒီးဖဲဖဲအံၤန့ၣ်နီၤ ပကထံၣ်ဝဲဒၣ်နီၤ မ့ၣ်အူခုၣ်မးနီၤ, အဝဲန့ၣ် မ့ၣ်အူခုၣ်တဖၣ်တီၢ်ဝဲဒၣ်မးနီၤ, အကဲဝဲဒၣ် wildfire မးနီၤ, အကဲဝဲဒၣ် wildfire စံးတၢ်န့ၣ် မ့ၣ်အူဟဲလၢပှၢ်ပူၤနီၤ, စးထီၣ်သးဒ်လဲၣ်ဟီဒ်န့ၣ် တသ့ၣ်ညါဘၣ်နီၤ. နာ်က့သ့ၣ်ဟဲခီဃာ်ဝဲဒၣ်လၢပှၤအိၣ်ဒၣ်ဆိတၢ်လီၢ်ခဲခဲအံၤန့ၣ်နီၤ, သုထံၣ်ဘၣ်ဝဲဒၣ်နီၤ, မ့ၣ်အူအီၣ်ဒၣ်နီၤ, အီၣ်ဝဲဒၣ်နးမး ပှၤဘၣ်သုးအလီၢ်န့ၣ် အိၣ်ဝဲဒၣ်ဖးညါလံနီၤ. တဲဒၣ်ပှၤလၢနီၤ အဟံၣ်လၢအကယၤသ့ၣ်တဖၣ်နီၤ, အဝဲန့ၣ်မ့ၣ်အူအီၣ်ကွံာ်လံနီၤ, ဟံၣ်လၢအကယၤသ့ၣ်တဖၣ်န့ၣ်နီၤ ပၣ်ဃုာ်လၢမ့ၣ်အူအကျါလံနီၤ. ဒ်န့ၣ်အသိးနီၤ, တဲဒၣ်ပှၤလၢအကထိသ့ၣ်တဖၣ်န့ၣ်နီၤ တၢ် evacuate အီၤနီၤ, တၢ်ဘၣ်သုးလီၤသုးကျဲၤဝဲဒၣ်အီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်နီၤ တၢ်လၢအကဲထီၣ်ဝဲဒၣ်နီၤ တကဲထီၣ်ညီနုၢ်ဘၣ် ကဲထီၣ်ဝဲဒၣ်နီၤ လၢတၢ်တ အဝဲန့ၣ်ဆိကမိၣ်တိာ်ပာ်ဘၣ်အပူၤနီၤ, ကဲဒၣ်လၢ wildfire နီၤ, မ့ၣ်အူလၢပှၢ်ပူၤ အီၣ်တၢ်ဘျီဒ်န့ၣ် ကလံၤအူတၢ်န့ၣ်ဆူၣ်နီၤ, ဒီးကလံၤအူတၢ်န့ၣ် ဟဲကၠီၣ်ဝဲဒၣ်မ့ၣ်အူလၢ်သ့ၣ်မတၤသ့ၣ်မ့ၢ်နီၤ, ဖဲန့ၣ်န့ၣ်နီၤ ဟံၣ်ဃီသ့ၣ်မတၤသ့ၣ် မ့ၣ်အူအီၣ်ထီၣ်ဝဲဒၣ်နီၤ လၢအကယၤညါလံမ့ၢ်နီၤ. ဒီး Governor Jared Polis ဒၣ်ဝဲနီၤ လၢအမ့ၢ်ဒၣ် Colorado အ Governor ဒၣ်ဝဲန့ၣ်နီၤ ဘိးဘၣ်ရၤလီၤဝဲဒၣ် state emergency နီၤ, ဂ့ၢ်ဂီၢ်အူလၢတၢ်လီၢ်ဖဲန့ၣ်နီၤ, ဒီး မ့ၣ်အူအီၣ်တၢ်န့ၣ်နီၤ, မ့ၣ်အူအီၣ်တၢ်န့ၣ် တဲဝဲဒၣ်လၢနီၤ တၢ်လီၢ်န့ၣ်နီၤ အ acre န့ၣ် 1600 လံနီၤ, ဒီးကလံၤအူတၢ်န့ၣ်ဆူၣ်ဝဲဒၣ်ဒိၣ်မးနီၤ, ကလံၤအူတၢ်တနၣ်ရံၣ်န့ၣ် လဲၤဝဲဒၣ်လၢအမံၤလၢ်လၢအကယၤညါနီၤ, စံးတၢ်န့ၣ် စိာ်ဝဲဒၣ်မ့ၣ်အူလၢ်သ့ၣ်တဖၣ်န့ၣ် ချ့မးနီၤ, ဒီးအဝဲန့ၣ်နီၤ မ့ၣ်အူအီၣ်တၢ်န့ၣ်နီၤ လဲၤအသးချ့မးနီၤ, ဒီးခဲခဲအံၤန့ၣ်နီၤ အဝဲသ့ၣ်ဆှၢလီၤဝဲဒၣ်ပှၤမၤသံမ့ၣ်အူသ့ၣ်တဖၣ်မ့ၢ်ဂ့ၤနီၤ, လၢကလဲၤမၤသံဝဲဒၣ်မ့ၣ်အူနီၤ, ဒီးတုၤလၢခဲအံၤန့ၣ်နီၤ ပှၤသံသ့ၣ်ပှၤဘၣ်ဒိဘၣ်ထံးသ့ၣ်အီၤဒ်န့ၣ် တၢ်တ report ထီၣ်ဒံးဘၣ်, ဘၣ်ဆၣ်ဒီးနီၤ တဲဒၣ်လၢမ့ၣ်အူအီၣ်တၢ်ဖးဒိၣ်ညါကအံၤဒ်ဟီဒ်န့ၣ်နီၤ လီၤဂာ်ဝဲဒၣ်လၢပှၤသံပှၤဘၣ်ဒိဘၣ်ထံးဒ်န့ၣ်နီၤ ကအိၣ်ဝဲဒၣ်သပှၢ်တၢၢ်လီၤနီၤ. အဝဲန့ၣ်မ့ၢ်ဝဲဒၣ်လၢနီၤ Colorado မ့ၣ်အူအီၣ်တၢ်နီၤ လၢ Boulder တၢ်လီၢ်ဖဲန့ၣ်နီၤ, ဒီးတုၤဝဲဒၣ်လၢဟါလီၤခီ 5 နၣ်ရံၣ်ဖဲန့ၣ်န့ၣ်နီၤ မ့ၣ်အူအီၣ်တၢ်န့ၣ်နီၤ မ့ၣ်အူအီၣ်တၢ်န့ၣ်နီၤ အဝဲန့ၣ်ဆူၣ်ထီၣ်ဝဲဒၣ်နီၤ, ဒီးဟံၣ်န့ၣ်နီၤ အဖျၢၣ်န့ၣ်နီၤ 370 နီၤ လၢ Superior ဒီးတၢ်လီၢ်ဖဲန့ၣ်သ့ၣ်တဖၣ်န့ၣ်နီၤ အဝဲန့ၣ် ဟံၣ်အဖျၢၣ် 370 ဒီးဝဲမ့ၣ်အူအီၣ်ကွံာ်နီၤ လၢ Superior တၢ်လီၢ်ဖဲန့ၣ် ဒီးလၢတၢ်လီၢ်အဂၤတတီၤန့ၣ်နီၤ ဟံၣ်အဖျၢၣ်န့ၣ် 210 စ့ၢ်ကီးနီၤ မ့ၣ်အူအီၣ်ဝဲဒၣ်, မ့ၣ်အူအီၣ်တၢ်န့ၣ်ပာ်ဃုာ်စ့ၢ်ကီးဒၣ် hotel နီၤ, hotel ပာ်ဃုာ်နီၤ shopping center နီၤ, ပှၤပှ့ၤအီၣ်ဒၣ် shopping center အလီၢ်စ့ၢ်ကီးနီၤ မ့ၣ်အူအီၣ်ဒၣ် မ့ၣ်အူအီၣ်ဝဲဒၣ်စ့ၢ်ကီးနီၤ. ဒီးအဝဲန့ၣ် video broadcast ဝဲဒၣ်နီၤ တၢ်ကစီၣ်သန့သ့ၣ်တဖၣ်န့ၣ်နီၤ ပာ်ဖျါထီၣ်ဝဲဒၣ်နီၤ မ့ၣ်အူအီၣ်တၢ် မ့ၣ်အူလၢ်သ့ၣ်တဖၣ်နီၤ လဲၤဝဲဒၣ်သးချ့မးနီၤ, ဒီးလၢ Boulder တၢ်လီၢ်နီၤ ဖဲန့ၣ် Thursday ဂီၤခီဖဲန့ၣ်န့ၣ်နီၤ firefighter ဒၣ်ဝဲနီၤ အဝဲသ့ၣ်ကျဲးစၢးမၤသံဝဲဒၣ်မ့ၣ်အူနီၤ တုၤလၢခဲအံၤနီၤ, ဒီးတၢ်လီၢ်န့ၣ် မ့ၣ်အူအီၣ်ဝဲဒၣ်ဖးအါညါလံမ့ၢ်နီၤ, ဒ်သုထံၣ်ဝဲဒၣ်လၢ video ဝဲအသိးလီၤ. ဒီး video တခါအံၤန့ၣ် ပျးဝဲဒၣ်လၢမ့ၣ်အူလၢ်သ့ၣ်တဖၣ်န့ၣ် လဲၤဝဲဒၣ်ချ့ဆံးအါလဲၣ်နီၤ, နကွၢ်ဝဲဒၣ်နီၤ လၢဟံၣ်ခီၣ်ထံး ဟံၣ်အဝဲန့ၣ် surveillance camera မ့ၢ်နီၤ, ဟံၣ်အ camera နီၤ, နကွၢ်စၢ်မ့ၣ်အူလဲၤထီၣ်တၢ်ချ့မးထံဧါ, ဟဲထီၣ်တကၠိၢ်ဖိန့ၣ် မ့ၣ်အူလၢ်လဲၤချ့မးနီၤ, အဃိသတးန့ၣ် ပှၤလၢအအိၣ်လၢဖဲန့ၣ်သ့ၣ်တဖၣ်နီၤ ဘၣ်ဃ့ၢ်ထီၣ်ကွံာ်ဝဲဒၣ်မ့ၢ်နီၤ. ဒီးတနံၣ်တနံၣ်န့ၣ်နီၤ လၢကီၢ်အမဲရကၤပူၤန့ၣ်နီၤ န့ဆၢၣ်တၢ်တတၢာ်တနါအဃိန့ၣ်နီၤ တၢ်လီၤမုၢ်လီၤမၢ်န့ၣ်မ့ၢ်နီၤ လီၤလိၣ်ဝဲဒၣ်လၢနီၤ စ့ dollar လၢအ billion စ့ၢ်ကီးလီၤနီၤ. အဃိသတးန့ၣ်နီၤ ကွၢ်ဒၣ် video ခဲအံၤဖျါဆံးလီၤ. အလဲၤဒံး အလဲၤလီၤ. နထံၣ်နီၤ ကလံၤအူဝဲဒၣ်တထံၣ်နီၤ, ကလံၤအူဝဲဒၣ်တထံၣ်န့ၣ် မ့ၣ်အူလၢ်သ့ၣ်တဖၣ်န့ၣ် ဒံဝဲဒၣ်ကယါလီၤ. အဃိသတးန့ၣ် မ့ၣ်အူအီၣ်ဒၣ်ဒ်သုထံၣ်ဝဲဒၣ်အသိးလီၤနီၤ. အဝဲအံၤန့ၣ်မ့ၢ်ဒၣ် Colorado. Okay, ဆူညါတခါန့ၣ်နီၤ ပှၤလၢအလဲၤမၤဝဲဒၣ်အခီၣ်ဒ့အမဲာ်နီၤ, လဲၤမၤဝဲဒၣ် pedicure မ့ၢ်နီၤ. Pedicure န့ၣ် ပှၤမၤဝဲဒၣ်ပှၤခီၣ်ဒ့, အဝဲန့ၣ် ပှၤလဲၤမၤပှၤခီၣ်ဒ့ခီၣ်မ့ၣ်မ့ၢ်ဧါနီၤ. အဝဲန့ၣ် တဲဒၣ်ပှၤတဂၤန့ၣ်နီၤ အလဲၤမၤဝဲဒၣ်အခီၣ်မ့ၣ်န့ၣ်နီၤ ကဲဖိကိး ပှၤတံၢ်န့ၢ်ဝဲဒၣ်အီၤညါနီၤ. ပှၤတံၢ်န့ၢ်ဝဲဒၣ်အီၤန့ၣ် ကဲထီၣ်ဝဲဒၣ်တၢ်ပူၤလီၢ်ဘျီဒ်န့ၣ် လၢခံန့ၣ်နီၤ အဝဲန့ၣ်တၢ်ဃိဃၢ်နီၤ စံးတၢ်န့ၣ် ထီၣ်ဝဲဒၣ်အခီၣ်န့ၣ်ယါ ပှၤဘၣ်ဖၠးကွံာ်ဝဲဒၣ်တၢ်ဒီကုာ်အဃိသတးန့ၣ် ခဲအံၤန့ၣ် အလိၣ်ကွီၢ်ဝဲဒၣ်နီၤ. အဝဲန့ၣ် တၢ်လီၢ်နီၤ ပကတဲဒ်လဲၣ် ဆိုင် လၢအမၤဝဲဒၣ် ပှၤခီၣ်မ့ၣ်ဝဲအံၤနီၤ, ဒီးယအဲၣ်ဒိးပာ်ဖျါဝဲဒၣ်တစဲးဖိနီၤ, အကဲထီၣ်ဒၣ်လၢ Florida ဖဲန့ၣ်နီၤ, Florida ဖဲန့ၣ်နီၤ, ဒီးပှၤပိာ်မုၣ်တဂၤန့ၣ်နီၤ, အဝဲလိာ်ကွီၢ်ဝဲဒၣ်နီၤ ဆိုင် တဖျၢၣ်န့ၣ်လၢအမၤဝဲဒၣ်ခီၣ်မ့ၣ်န့ၣ်နီၤ, အဝဲန့ၣ် ဘၣ်ဟ့ၣ်က့ၤဝဲဒၣ်အီၤန့ၣ် စ့န့ၣ် တကကွဲၢ်ဒီး အဝဲန့ၣ် နွံကလီၢ်ဒီးယဲၢ်ကလးနီၤ, တကကွဲၢ်နွံကလီၢ်ဒီးယဲၢ်ကလးနီၤ, ဒီး ကဲထီၣ်ဝဲဒၣ်လၢ 2018 အပူၤနီၤ, အဝဲလဲၤမၤဝဲဒၣ်အခီၣ်မ့ၣ်လၢ Clara Shellman နီၤ, ပှၤပိာ်မုၣ်တဂၤမ့ၢ် Clara Shellman လဲၤမၤဝဲဒၣ်အခီၣ်မ့ၣ်န့ၣ်နီၤ, ပှၤတံၢ်ဝဲဒၣ်အခီၣ်မ့ၣ်န့ၣ်နီၤ, ဆိကမိၣ်ပှၤကတံၢ်ဘၣ်ဝဲဒၣ်နီၤ, အညၣ်မ့ၢ်ဂ့ၤနီၤ, ပှၤကတံၢ်ဘၣ်ဝဲဒၣ်ဘ့ၣ်မ့ၢ်ဂ့ၤ, ဒီးတၢ်ဃိတၢ်ဃးနုာ်လီၤဝဲဒၣ်နီၤ, ဒီးလၢခံန့ၣ်နီၤ, တၢ်ဃးသ့ၣ်တဖၣ်န့ၣ်နီၤ, တလၢ်လိာ်သး ဒီးတဲဝဲဒၣ်လၢနီၤ, အဝဲအခီၣ်ဒၣ်ဝဲန့ၣ် ဟးဂီၤဝဲဒၣ်ဒီတခီနီၤ, တုၤလၢနီၤ တၢ်ဒိးတဲာ်ကွံာ်ဝဲဒၣ် ကသံၣ်သရၣ်ဘၣ်ဒိးတဲာ်ကွံာ်ဝဲဒၣ် အခီၣ်ဒ့မ့ၢ်နီၤ, ဒီးခဲအံၤန့ၣ်နီၤ အဝဲဘၣ်ဒိသန့ၤသးလၢ ပှၤလၢအခိၣ်ဃၢၤနီၤ, စံးတၢ်န့ၣ် ပှၤဘၣ်ကွၢ်ထွဲအီၤဒ်န့ၣ်မ့ၢ်နီၤ, ဒီး ခီဖျိလၢအခီၣ်တခါအံၤအဃိန့ၣ် ထီၣ်တၢ်ဆါဟံၣ်သ့ၣ်မတၤသ့ၣ် တၢ်လၢာ်ဘူၣ်လၢာ်စ့အါမး တုၤဒၣ်လဲာ်လၢအဝဲဘၣ်ဆါလီၤကွံာ်ဝဲဒၣ်အဟံၣ်အဃီနီၤ, လၢတၢ်န့ၣ်အဃိန့ၣ် အဝဲ တရားစွဲဝဲဒၣ်နီၤ, လိာ်ကွီၢ်ဝဲဒၣ် ဆိုင် တဖျၢၣ်န့ၣ်နီၤ, ဆိုင် တဖျၢၣ်န့ၣ်အီၤဒ်န့ၣ် ခဲအံၤန့ၣ် ပိတ်ကွံာ်ဝဲလံနီၤ, နာ်က့သ့ၣ်န့ၣ်နီၤ, ခီဖျိလၢ ဆိုင် တဖျၢၣ်န့ၣ် အပှၤမၤတၢ်ဖိနီၤ, တံၢ်န့ၢ်ဝဲဒၣ်ပှၤခီၣ်မ့ၣ်ဝဲအံၤနီၤ, ဒ်ကဲထီၣ်ဝဲဒၣ်လၢနီၤ တၢ်ဆူးတၢ်ဆါဃၣ်ဒီး တုၤဝဲဒၣ်လၢနီၤ အဝဲဘၣ်ဖၠးကွံာ်အခီၣ်အဃိန့ၣ်နီၤ, တၢ်စံၣ်ညီၣ်လၢနီၤ အဝဲကဘၣ်ဟ့ၣ်ဝဲဒၣ်ပှၤတဂၤအံၤန့ၣ်နီၤ, တကကွဲၢ်နွံကလီၢ်ဒီးယဲၢ်ကလးနီၤ, ဒီးစ့တကကွဲၢ်နွံကလီၢ်ယဲၢ်ကလးန့ၣ်နီၤ တမ့ၢ်ဝဲဒၣ်တၢ်လၢအအါဘၣ်မ့ၢ်ဧါနီၤ, မ့ၢ်ထိၣ်သတြီၤဒီးပှၤခီၣ်ဒ့တူၢ်ဝံၤဒီတခီညါ, ဘၣ်ဆၣ်ဒီးတဲဒၣ်ကကဲထီၣ်ဝဲဒၣ်တၢ်မၤစၢၤလၢအဝဲအဂီၢ်မ့ၢ်နီၤ, လၢကလီက့ၤဝဲဒၣ်တၢ်ဘူးတၢ်လဲဒ်န့ၣ်သ့ၣ်တဖၣ်, ဒီး case အဂၤတခါန့ၣ်နီၤ, တဲဒၣ်ပှၤလဲၤပှ့ၤတၢ်လၢ Walmart တဂၤ ယီၢ်ဘၣ်ဝဲဒၣ်ထါစဲးယၤ, ထါစဲးဘီဒ်န့ၣ် အခီၣ်ဒ့န့ၣ် အစုထီၣ်ကန့ၣ်ယၤနီၤ, အစုထီၣ်ဘျီဒ်န့ၣ် အခီၣ်ဒ့အစုထီၣ်ဝဲန့ၣ်န့ၣ် ဘၣ်ကူၣ်တဲာ်ဝံၤအခီၣ်ဒ့ အဝဲလိာ်ကွီၢ်စ့ၢ်ကီးဝဲဒၣ် Walmart မ့ၢ်နီၤ, အဃိသတးန့ၣ် ဝဲန့ၣ် ကီၢ်အမဲရကၤဝဲအံၤန့ၣ်နီၤ, နမ့ၢ်ဆါတၢ်ပှ့ၤတၢ်ဂ့ၤနီၤ, နမ့ၢ် order ဆိုင် ဂ့ၤသ့ၣ် နမ့ၢ်မၤအမံၤမံၤန့ၣ် ဘၣ်အိၣ်ဒီး insurance ဒီးဘၣ်ပလီၢ်သးအါမးနီၤ, ပှၤမ့ၢ်ဘၣ်ဒိဘၣ်ထံးမ့ၢ်ဘၣ်တမံၤမံၤန့ၣ်နီၤ ပှၤလိာ်ကွီၢ်နၤသ့ဝဲဒၣ်လၢအကကွဲၢ်ညါက့မ့ၢ်နီၤ. Okay နီၤ, အဝဲအံၤန့ၣ်မ့ၢ်ဝဲဒၣ်လၢနီၤ တနံၤညါအံၤ တၢ်ကစီၣ်လၢအလီၤဆီသ့ၣ်တဖၣ်မ့ၢ်နီၤ, ကအိၣ်ဝဲဒၣ်ပှဲၤအံၤလီၤ. တၢ်ဘျုးဒိၣ်မး, ဒီးလၢခံကတၢၢ်တခါန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်လၢနီၤ အဝဲန့ၣ် ယပာ်ထီၣ်တၢ်ဂီၤရှဲတဟဲထီၣ်မးန့ၣ်, အဝဲန့ၣ် ပှၤကညီနံၣ်ထီၣ်သီမ့ၢ်နီၤ, ဘူးထီၣ်အဂ့ၢ်န့ၣ် ယအဲၣ်ဒိးတဲပျးဒၣ်လၢနီၤ ပှၤကညီဖိအဝဲန့ၣ်လၢအစိၤလၢပျၢၤသ့ၣ်တဖၣ်အဂ့ၢ်ကျိၤ အဃိသတးန့ၣ် အိၣ်ခိးဒိကနၣ်ဝဲဒၣ်နီၤ, ဟ့ၣ်ဂံၢ်ဘါလၢ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ Daily Karen News Channel ဖီလာ်န့ၣ်တက့ၢ်.